ဒီပုၢ်ဝဲၢ်နထံၣ်ဧါ, တမၤဒီမါဝၤခံဘိဝဲအံၤ, အတၢ်အဲၣ်တၢ်ကွံသ့ၣ်တဖၣ်ပှ့ၤထီၣ်ယွၤလီၤညါလၢထံကျိကပၤ ဟံၣ်မ့ၢ်ဖှီၣ်ဘၣ်ဆၣ်တၢ်အဲၣ်န့ၣ်တဖှီၣ်နီတစဲးဘၣ်. တၢ်ကိၢ်တၢ်ဂီၤမ့ၢ်အိၣ်ဝးတရံးအဝဲသ့ၣ်ထဲလဲၣ်ထဲလဲၣ်ဘၣ်ဆၣ်, သးပ့ၤနီၣ်ကွံာ်ဝဲဒၣ်တၢ်လၢကယဲၢ်ဟီၣ်ခိၣ်ချၢခဲလၢာ်, ဒီးထဲဝဲဒၣ်ခံဂၤလီၤနီၤ, တၢ်အဲၣ်တၢ်ကွံလုၢ်ဘၢကွံာ်ဝဲဒၣ်အဝဲသ့ၣ်. အဃိသတးန့ၣ် ဒီပုၢ်ဝဲၢ်, မၤမ့ၢ်အ့န့ဆူၣ်န့ၣ် ဝၤတၢ်ဘၣ်အီၤတမုာ်ဘၣ်, ဝၤအီသံးဘှံးဘှးန့ၣ် တၢ်ဘၣ်မၤတမုာ်စ့ၢ်ကီးဘၣ်. အဃိန့ၣ် ဟံၣ်ပူၤန့ၣ် တၢ်အဲၣ်မ့ၢ်အိၣ်န့ၣ် တၢ်ခဲလၢာ်ကဃံလၤဝဲဒၣ်. တၢ်သးဝံၣ်စံးဝဲဒၣ်ဒ်အံၤ, ဟံၣ်ပူၤတၢ်အဲၣ်မ့ၢ်အိၣ်, တၢ်ခဲလၢာ်ကဃံလၤ, ဟံၣ်ပူၤတၢ်အဲၣ်မ့ၢ်အိၣ်, တၢ်သးမံကအိၣ်ဖျါ, ဟံၣ်ပူၤတၢ်နံၤကမှံမ့ၢ်အိၣ်, ကမၤမုာ်ပှၤအသး, တၢ်အဲၣ်တၢ်ကွံမ့ၢ်အိၣ် ပဟံၣ်ကဃံလၤ. နထံၣ်ဧါ, လၢတၢ်အဲၣ်တၢ်ကွံအဃိသတးန့ၣ် တမၤခံဘိဝဲအံၤန့ၣ်, နကွၢ်စၢ်ဝဲတၢ်အိၣ်ဝးတရံးအီၤသ့ၣ်တဖၣ် မ့ၢ်ဖျါလၢအၢဘၣ်ဆၣ်ဒီး နကွၢ်န့ၣ်ဘၣ်နသးမုာ်ဃံလၤဘၣ်နၤမ့ၢ်ဧါ. အဃိန့ၣ် သူၣ်ထီၣ်တၢ်အဲၣ်တၢ်ကွံလၢ နဟံၣ်ပူၤဃီပူၤတက့ၢ်. အနံၤမးန့ၣ် နဟံၣ်ကဃံလၤဝဲဒၣ်န့ၣ်လီၤ.